ဂီၤနံၤဟါလၢအဂ့ၤကိးဂၤလီၤနီၤ. တူၢ်လိာ်မုာ်ဘၣ်သုကိးဂၤလီၤ လၢသုဟဲကနၣ် Thai Karen Story အတၢ်လၢပျၢၤနီၤ. ပှၤလၢအသီမ့ၢ်အိၣ်န့ၣ် သးပ့ၤနီၣ် subscribe တၢ်တဂ့ၤ, ဒီးကနၣ်မ့ၢ်မုာ်ဆံဃီန့ၣ် သးပ့ၤနီၣ် like ဒီး share တဂ့ၤနီၤ. ပူၤကွံာ်လၢမဟါ 3 သီ 4 သီဒီး ယတဲဒၣ်လၢခံကိးတကိးနီၤ, အဝဲ ပှၤတဃၣ်လၢပှၤဒိၣ်ယပူၤခံကိးတကိးနီၤ. မ့မ့ၢ်တဟါညါအံၤဒုး ယကဟံးန့ၢ်ယဲဒီးတၢ်ဆၢကတီၢ်လၢအဝဲ ယကတဲက့ၤယဲဒၣ်လၢသၢကိးတကိးမးနီၤ. တဲဝဲဒၣ်န့ၣ်နီၤ ပှၤဒီဖိဒိၣ်ဖါတံၢ်သၢဂၤန့ၣ် တဲဝဲ အကလဲၤဃုခိၣ်ဝဲမၤအံၤ, ကလဲၤဃုဒၣ်မၤအံၤသၣ်န့ၣ် လိၣ်အဝဲဒၣ်ဟု ကတၢၢ်ဖးထီန့ၣ်နီၤ. လဲၤလၢကျဲဒုးဘၣ်လဲၤဖးယံာ်ညါအဃိန့ၣ်ဒီး အဝဲမုၢ်ဟါန့ၢ်အီၤလၢကျဲဒီး တၢ်ဘူၣ်ဂ့ၤယဲနီၤ ထံၣ်ဒၣ်လၢအဝဲပှၤဒဲအိၣ်ဖဲန့ၣ်တဖျၢၣ်နီၤ. ထံၣ်ပှၤဟံၣ်ဒဲအိၣ်ဖဲန့ၣ်တဖျၢၣ်လီၤဒီး အဝဲလဲၤထီၣ်ဃ့ဝဲဒၣ်ခွဲးလၢကလဲၤမံဝဲဒၣ်လၢ ဒဲဖီလာ်လီၤနီၤ. ဒ်သိးအဝဲဒၣ်ပစီၤမ့ၢ်လီၤသ့ၣ်ဒီး အသုကကြီထီၣ်ဝဲဒၣ်တစဲးဖိအံၤန့ၣ် ဘျီ အီၣ်မ့ၤအီထံလုၢ်ထံလုၢ်နိဝံၤဒီး ဒါလီၤချီၣ်ဒီးမံဝဲဒၣ်ဖဲပှၤဒဲဖီလာ်န့ၣ်လီၤနီၤ. မံဒုးတဲဝဲ မ့ၢ်လၢပှၤဂၤတၢ်တူၢ်ဘၣ်ဒုးတသ့ၣ်ညါဘၣ်နီၤ. မ့မ့ၢ်လၢ တံၤစ့ၤအဖိဒိၣ်ခွါန့ၣ်ဒုး အဝဲတၢ်နာ်ဘၣ်တစဲးဖိ, အကဲဝဲဒၣ်တၢ်အဟးမံဘၣ်လၢခ့ဒိၣ်ပှၢ်လၢ်ကျါတဘျီလီၤထဲနီၤ. တၢတၢတဘျီလီၤတဲဝဲဒၣ် တၢတၢတဘျီန့ၣ် အဝဲနၢ်ဟူလၢဆၣ်ဖိကီၢ်ဖိကိးန့ၣ် တၢ်အအိၣ်လၢဟံၣ်ဃာ်တနၢ်ဟူဘၣ်ကျိၤကျိၤဘၣ်နီၤ. အဝဲနၢ်ဟူဘၣ်ဝဲန့ၣ် အဝဲလီၤပျံၤလံဒီး အဝဲနၢ်ဟူဒီးလၢပှၤဟီၣ်သီၣ်တလိၣ်န့ၣ်နီၤ. ပှၤဟီၣ်သီၣ်လိၣ်န့ၣ်တဲဝဲ သီသီခါဒီး ဆိကမိၣ်သးလၢမုၢ်ဂၤတဂၤန့ၣ် အတၢ်ဟီၣ်သီၣ်, ဆိကမိၣ်သးအၢ မုၢ်ဂၤဂၤန့ၣ် အသးတယုၢ်ဘၣ်အဖိမုၣ်ဂၤဒီး အတၢ်ဟီၣ်သီၣ်န့ၣ် ကနၣ်ထံထံဘျီဒီး မ့ၢ်ဝဲသ့ဧါတဲဝဲ တၢ်ဟီၣ်သီၣ်လၢထံကျိနံၤတခီနီၤ. အၢ ဒီးလီၤပျံၤတၢ်ဒုးတဲဝဲ, တၢ်မံမးတၢ်ဒီး မ့ၢ်ဒွးဃုာ်လၢဒဲကစၢ်လၢ အသုဝဲသ့ၣ်သၢဂၤန့ၣ်ဒီး ပှၤကညီဘူၣ်ထီၣ်ဘးအဂၤလၢဆံညါနီၤ. ဒီးလီၤပျံၤမးဘၣ်ဘၣ်တဲဒၣ်, ခဲကီမ့ၢ်ဘၣ်မံသၢဂၤဒီး ဘၣ်ဒီးဘၣ်ပျံၤတၢ်ဒိၣ်ဒီးကးကဲဒီး ဘျီမံမံဝဲဒၣ်န့ၣ် ဆၢလၢမုၢ်ဝါဒီးမုၢ်တဝါထီၣ်ထီၣ်လၢနီၤ. ဘျီမံမံတုၤလၢမုၢ်ဝါလီၤဒီး အဝဲ ဂဲၤထၢၣ်ပျၢ်မဲာ်ပျၢ်နါဝဲဒူၣ်န့ၣ်ဒီး ဂဲၤထၢၣ်ပျၢ်ဝဲမဲာ်ဘျီ ဝဲကးညီဖါတံၢ်န့ၣ်, ဒီးတမ့ၢ်ဘၣ်တံၤစ့ၤဒၣ်မုၢ်နၤဟီၣ်ခီၣ်န့ၣ်, မတၤဒုးဟီၣ်ညီဂၤလဲၣ်လဲၣ်ဒၣ်. ဒီးအဖါတံၢ်အီၤဒုးတဲဝဲ, ဒီးမုၢ်ဂၤဟီၣ်လီၤတဲဝဲ နနၢ်ဟူကလီၤတဲဒၣ်. တဲဒၣ်သးနၢ်ဟူအသီၣ်ဃီၤလူၢ်ထံကျိနံၤန့ၣ်တံၤတဲဝဲ, ဒီးနကွၢ်အီၤမးတဲဒၣ် ပှၤကညီဒီးအိၣ်ပှဲၤအံၤဒီး ပှၤကညီမံလၢဒဲကိးဂၤဒဲးနီၤ, အမံလၢဒဲပူၤနီၤ မံလၢအဝဲဒဲဖီလာ်နီၤဒီး တၢ်ဟီၣ်သီၣ်လၢထံကျိနံၤခါန့ၣ်ဒီး တမ့ၢ်ဝဲပှၤကညီဘၣ်န့ၣ် အတံၤတဲ အတံၤတဲဝဲဒၣ် အတၢ်တမ့ၢ်ပှၤကညီဒၣ်န့ၣ်, နဘၣ် နကတဲသးလၢအဝဲဒၣ် တၢ်မုၢ်လၢနဒဲ အဝဲကမၣ်အ့ၣ်သံဝဲဒၣ်ဂၤနီၤ အတံၤတဲဝဲဒၣ်. ဒီးတံၤတဲဝဲဒၣ် နကစၢ်ဆိကမိၣ်န့ၢ်က့ၤက့ၤမးတဲဝဲဒၣ်, သးဝဲဒုးသးတဲတသ့ဘၣ်မးတဲဒၣ် နကစၢ်ဆိကမိၣ်ဝဲတဲဒၣ် တၢ်ပှၤကညီအိၣ်ပှဲၤအံၤဒီးတဲဝဲဒၣ်. တံၤတဲဒၣ် တၢ်ဖးဒိၣ်ညါမးနီၤ တဲဖျဲၣ်ဒုးနီၤတဲဒၣ်. ဘျီဒီးအတံၤတဲအီၤ, အၢ တဲဒၣ် ဘၣ်လိၣ်ဆိကမိၣ်ဆိကမးနီတမံၤဘၣ်တဲဒၣ်, လဲၤဒိအီၤလၢမ့ၢ်ထံန့ၣ် ဖီတံၤအီၤအူလီၤ ပကန့ၢ်လဲၤတၢ်ဃီ အတံၤတဲက့ၤန့ၣ်နီၤ. ဘျီဒီးအတံၤတဲက့ၤဘျီဒီးအဝဲ အတဖိဖီမ့ၤဖီထံနီၤ. ဘျီအဝဲဟံၣ်ကစၢ်ဒိၣ်ကျါန့ၣ် ဂဲၤထၢၣ်လံနီၤ ဒဲကစၢ်ဒိၣ်န့ၣ်, ဂဲၤထၢၣ်မၤသးဒ်သိးမံတဘျဲအီၣ်တဘျဲက့ၤဘၣ်လီၤတဖှဲးန့ၣ်. ဘျီအဝဲ အလဲၤဘူးထီၣ်ညါလၢအဝဲဒၣ် ဒဲကစၢ်ဖိခွါန့ၣ်အိၣ်န့ၣ်နီၤ. ဘျီလဲၤတဲဒၣ် တဲဒၣ်ဒိၣ်ခွါ မုၢ်နၤဂီၤခီန့ၣ် နမံန့ၣ် နနၢ်ဟူတၢ်ဟီၣ်သီၣ်ကဲဒၣ်. ဝဲတဲ ဟၢ ယဲယကျဲၤနီတမံၤဘၣ်တဲဒၣ်, ယမံလီၤယမံလီၤယဲ. ဘျီမ့မ့ၢ်လၢတံၤစ့ၤန့ၣ်နီၤ အသုဖီတံၤအီၣ်ဝံၤဘျီဒီး အသုကလဲၤတၢ်လီၤထဲနီၤ. ဘျီစးဝဲဒၣ်ဒဲကစၢ်န့ၣ်နီၤ, တဲဒၣ်တမ့ၢ်ဘၣ်ဒိၣ်ဖုတဲဒၣ် ယကစးနတၢ်တမံၤမးတဲဝဲ. ဒီးကစးသးတဲဝဲ, တဲဒၣ်မုၢ်နၤဂီၤခီ သးနၢ်ဟူပှၤဟီၣ်သီၣ်တဂၤတဲဒၣ် သီၣ်ဃီၤလၢထံကျိနံၤန့ၣ်တဲဒၣ် မ့ၢ်မတၤယီၤက့ၤလဲၣ်တဲဒၣ်. ဘျီဒဲကစၢ်ဒီးတဲဒၣ်ဒီး အတၢ်မ့ၢ်ဝဲသးဖိမုၣ်န့ၣ်သးတဲဒၣ်န့ၣ်, တၢ်အကစၢ်ဃုကျဲကပိာ်က့ၤလၢဟံၣ်က့ၤလၢဃီတဘၣ်ဘၣ်န့ၣ်သးတဲဒၣ်န့ၣ်, အတၢ်ဟးဟီၣ်ဟးဟီၣ်ဂ့ၤဝဲဒၣ်ကဲန့ၣ်န့ၣ်တဲဒၣ်, သ နာ်က့သ့ၣ်ဒုး သးအိၣ်တကဲလၢၤဘၣ် တဲဒၣ်အံၤန့ၣ် သးကထၢထီၣ်ဂ့ၤသးတၢ်ဖိတၢ်လံၤဘျီဒီး ဘၣ်ဒီးသးကက့ၤက့ၤလၢသးကစၢ်ဒူသဝီအံၤလီၤ တဲဒၣ်နီၤ. ဘျီဖဲန့ၣ်ဘျီဒီးပှၤ ဖိဒိၣ်ခွါန့ၣ် ကနၣ်ထံ ခိၣ်ကဖီနၢ်ကဂဲၤထီၣ်လၢဒီးနီၤ ပျံၤတၢ်ဒိၣ်တဆံးအီၤလၢဒီး ဘျီဒီးအသုတီၣ်ထီၣ်ဝဲ မ့ၣ်ဖိထံဖိနီၤ, တၢ်လၢအရ့ဒိၣ်လၢအဟဲကၠီတၢ်ဒိၣ်န့ၣ် တီၣ်လၢချံပူၤလီၤဒီး အဝဲက့ၤအလဲၤထီၣ်လၢထံခံဃီန့ၣ်နီၤ, မ့ၢ်လၢဒဲကစၢ်ဟီဒီး ဘၣ်ဒီးထၢဖှိၣ်ထၢဖှိၣ်တၢ်ဝံၤဘျီဒီး ဘၣ်ဒီး အက့ၤက့ၤလၢအကစၢ်ဒူသဝီအံၤလီၤနီၤ. ထီၣ်ထီၣ်လၢထံခံဃီန့ၣ် တဲဝဲဒၣ်နီၤ, ထံတဘိဒီးအဝဲ တၢ်ထီၣ်လၢထံခံဃီန့ၣ် ထံန့ၣ်လီၤဆံးမုၢ်, နသ့ၣ်သ့ၣ်ဒိၣ်ဝၣ်ဒိၣ်ထီၣ်ကမး တဲဒၣ်နီၤ, သ့ၣ်တထူၣ်ထူၣ်န့ၣ် တဲဒၣ်န့ၣ် အဘၣ်ဘျုးဖီဃုညါ, တၢ်ကနဲခုၣ်လၢ်ဘ့ၣ်ဘ့ၣ်န့ၣ် တဲဒၣ် တၢ်မူခိၣ်စူၤန့ၣ် နပာ်ကဲခိၣ်မီၢ်နံၤလိၤဖဲန့ၣ်နီၤ. ဘျီသုတူၢ်ဘၣ်ဝဲဒၣ်န့ၣ်နီၤ, ထံကျိန့ၣ်လီၤဆံး နာ်က့သ့ၣ်န့ၣ် ပှၤ တူၢ်ဘၣ်ဝဲန့ၣ် ထံကျိဘိအံၤအလီၤပျံၤဒိၣ်န့ၣ်မး မဟါကီခီၣ်ဒံးဝဲ, မဟါကီခီၣ်န့ၣ် ထံကျိန့ၣ်အဒိၣ်, နာ်က့သ့ၣ်အလီၤပျံၤဆံးနီၤ. အသုထီၣ်ဝဲလၢထံခံဃီန့ၣ် ထံကျိလီၤဆံးန့ၣ် အလီၤပျံၤဒိၣ်န့ၣ်မး မဟါကီဒံးဝဲန့ၣ် ထီၣ်ထီၣ်န့ၣ် တဲဝဲဒၣ် တၢ်ခ့ဒိၣ်ပှၢ်ဒိၣ်အံၤမ့ၢ် တၢ်ကဟုကညီၤဝဲဒၣ်, တၢ်ကဟုကညီၤန့ၣ် အဝဲ မုၢ်ထူၣ်ထီၣ်လံနီၤ, မုၢ်ထူၣ်နာ်က့သ့ၣ်န့ၣ် ပှၤလီၤဂာ်ဒ်သိးလၢမုၢ်ကဟါန့ၣ်လဲၣ်ဒၣ်, တၢ်ကပီၤန့ၣ်ဆဲးလီၤဖဲဘၣ်ဖဲဘၣ်လီၤနီၤ, ဃုတၢ်အိၣ်ဘှံးလီၢ်တဘၣ်ဒံးဘၣ် တၢ်ကွၢ်လၢဃၣ်နံၤထံးဒိၣ်ကျါန့ၣ် အဝဲဒၣ်တၢ်ခဲလၢာ်လဲၣ်လီၤဒံးဧါ. ဘျီအဝဲသုထံၣ်လၢသ့ၣ်ဖးဒိၣ်တထူၣ်ဒီးအိၣ်ဘူးလၢထံကျိနံၤဘျီ, အကၢတံၢ်ထီၣ်ဝဲဒၣ်အချံဘျီဒီး အဆ့ၣ်နီၤအီၣ်ဝဲမ့ၤဖဲချံပူၤန့ၣ်နီၤ. အီၣ်အီၣ်ဝဲမ့ၤဘျီဒီး ဒ်ကးန့ၣ် ကးထီၣ်ဝဲဒၣ်ဖါတံၢ်န့ၣ်နီၤ. တဲဒၣ်အဘူးကတုၤလၢအတံၢ်တဲဝဲ အတံၢ်အီၤဒီးတဲဒၣ် မ့ၢ်လဲၤနံၣ်ကယီကယီကဲဒီး ဘၣ်ဒီးလဲၤတုၤညီ, နာ်က့သ့ၣ်ပချံဒုးလဲၤတုၤလၢ ကစၢၢ်ခီၣ်ထံးဘၣ်တဲဒၣ်နီၤ. ဖိဒိၣ်ခွါတဲဒၣ် နတံၢ်လဲၤတတုၤကစၢၢ်ခီၣ်ထံးဘျီ, နပၢ်တီၢ်ဂ့ၤနချံဘျီ နဝံၤထီၣ်တၢ်ဘိၣ်တၢ်စၢၤလဲၤထီၣ်လၢကစၢၢ်ခိၣ်ယဲန့ၣ်န့ၣ်တဲဝဲ, တမ့ၢ်ကဲန့ၣ်ဘၣ်တဲဒၣ် ပချံလဲၤတုၤဖဲလဲၣ်ဒီး ပကၢတံၢ်ပချံဖဲန့ၣ်ဘျီ, ပကစၢ်န့ၣ်ထီၣ်လၢကိးသုးခိၣ်လီၤဒီး ပကတ့ထီၣ်ပဒဲဖဲန့ၣ်လီၤတဲဒၣ်နီၤ, ပကအိၣ်ဖဲန့ၣ်လီၤ. ဘျီအဝဲဒၣ်ပမ့ၢ်န့ၢ် မၤအံသၣ် အဝဲတၢ်လၢ သ့ၣ်ဘ့ၣ်ဝၣ်ဘ့ၣ်အတၢ်လၢပဆါန့ၢ်လၢအပှ့ၤဂ့ၤဒိၣ်န့ၣ်ဒီး ပကပာ်ဖှိၣ်ဖဲပဒဲန့ၣ် မ့ၢ်ဘျီဒီး အိၣ်မ့ၢ်အါဘျီ ပကဟဲက့ၤလီၤဆါယဲန့ၣ်ဟီတဲဝဲ. ဘျီဒီးအသုအီၣ်ဒီးမ့ၤ အီၣ်မ့ၤအီထံ အိၣ်ဘှံးအိၣ်သါဝဲဒၣ်တကၠိၢ်ဖိလီၤဒီး အဝဲလဲၤကဒီးတၢ်လီၤနီၤ. လဲၤလဲၤလီၤဒီး အဝဲဖိဒိၣ်ခွါန့ၣ်တဲဝဲတၢ်, တံၤတဝဲထီၣ်ဝဲလၢထံခံက့ဘျီ ထံဆံးလီၤက့ ပဘၣ်လိၣ်ပျံၤလၢ အဝဲဒၣ်ကမၣ်ဒ်သိး ဖါတံၢ်ဂၤန့ၣ် အဒဲလၢၤဘၣ်နီၤ တံၤနီၤတဲဝဲ. အတံၤတဲအီၤ, တၢ်လၢပှၢ်မ့ၢ်န့ၣ်နီၤ, တထါဒီးပှၢ်တပျၢ်ဒီးပှၢ်လီၤတဲဒၣ်နီၤ, ပှၤဟဲသီဒ်သိးဝဲဒၣ်န့ၣ် ပဘၣ်ပလီၢ်သးကိးခါဒဲးလီၤနီၤ, ပခီၣ်ခါန့ၣ် ပဘၣ်ပလီၢ်သးကိးခါဒဲးလီၤတဲဒၣ်နီၤ. ဘျီတဲဒၣ်နကွၢ်နဆိကမိၣ်မ့ၢ်ထံထံန့ၣ်နီၤ, တၢ်အံၤတၢ်တမ့ၢ်လၢတၢ်မုၢ်လဲၤမုၢ်က့ၤဘၣ်တဲဒၣ်, တၢ်မိၤဆိလၢဖျဲးဖျဲးမးန့ၣ် အဟဲမးန့ၣ်တဲဒၣ်, အဟဲဝဲဒၣ် အတက့ၤတုၤဘၣ်လၢဟံၣ်ကကြီလၢၤဘၣ်နီၤ, က့ၤတုၤဒုးနက့ၤတုၤလၢတပံၤတကၠီၣ်လၢၤဘၣ်လီၤတဲဝဲ, နဆိကမိၣ်မ့ၢ်ထံနီၤ. ဘျီဒ်သိးဝဲဒၣ်ဖါတံၢ်ဂၤန့ၣ်တဲဝဲဒၣ်န့ၣ်တဲဝဲ, လဲၤထီၣ်လဲၤထီၣ်လဲၤထီၣ်န့ၣ် အဝဲဘၣ်လၢသ့ၣ်တခိၣ်န့ၣ် အဒ့န့ၣ်ယူၢ်လီၤသးလၢထံဃီန့ၣ်, ဘျီဒီး အဖါတံၢ်အီၤဒီး တနံၣ်ဝၢ်ချံတနံၣ်ထီၣ်ချံဘၣ်န့ၣ်နီၤ, အဝဲဟးကွၢ်ဝဲတၢ်လၢတၢ်ခိၣ်တၢ်ဃၢၤချုးဝဲန့ၣ်နီၤ. ဘျီအလဲၤထီၣ်လဲၤထီၣ်ဘျီဒီး အကွၢ်လၢသ့ၣ်ဒ့လိၤန့ၣ်နီၤ, ထံၣ်ဒၣ်ဘီသိၣ် ပကိးဒၣ်ကလဲၤခ့ကံၣ်ပိၢ်ဃီန့ၣ်နီၤ, ထံၣ်ဝဲဒၣ်တဒုအတၢ်အိၣ်လၢသ့ၣ်ဒ့လိၤန့ၣ်, ဘျီခွဲးတံၢ်ဝဲဒၣ်ဖိဒိၣ်ခွါန့ၣ်, အဘျီဖိဒိၣ်ခွါဒီး ဖါတံၢ်ခွဲးတံၢ်အီၤ ဖါတံၢ်တဲပတုာ်ဝၢ်လၢချံနတဂ့ၤယဲန့ၣ်နီၤ, အဝဲဖုၣ်ဆ့ဖုးဘျီ အဝဲကၠီဃာ်ဝဲဒၣ်နီၢ်ဝါဘ့ၣ်န့ၣ် အိၣ်ဝဲဒၣ်ကဲန့ၣ် ဘျီဝဲဃုကွၢ်တၢ်ဒီးထံၣ်တၢ်ဘၣ်နီၤ ဒီးတၢ်ခံးကဲတဲဝဲ, တၢ်မုၢ်ထူၣ်ဃ့ၢ်လီၤဖဲဘၣ်နာ်က့ၤသ့ၣ်န့ၣ် ပှၤ လၢအဝဲ တၢ်သ့ၣ်ဒိၣ်ဝၣ်ဒိၣ်အကဟုကညီၤဒိၣ်လီၤန့ၣ် အလီၤဂာ်မုၢ်ဆဲးလီၤတၢ်န့ၣ် တဖျိဘၣ်ဒၣ်အဖျိဒၣ် ပူၤဆူပူၤဆူအံၤန့ၣ် အဖျါဝဲဒၣ်ပူၤဆူပူၤဆူလၢသ့ၣ်လၣ်ဝၣ်ဒ့ကျါန့ၣ် ဘျီအဖိဒိၣ်န့ၣ် ဘၣ်တထံၣ်တၢ်ဒံးဘၣ်နီၤ. မ့ၢ်လၢဒ်ကါဒီး အမဲာ်ချံဂ့ၤဝဲဒၣ်တစဲးဖိနီၤ. ထံၣ်ဒၣ်အီၤတဲဒၣ် တံၤဒဲးအဝဲခံထံၣ်ဖိဒုးနီၤတဲဝဲ ဒီးတဲဝဲဒၣ် နတဲနဘၣ်သးခးနကျိသီတမ့ၢ်အီၤ တဲဝဲဒၣ် နဘီးကၢ်ခိၣ်န့ၣ်. ဘျီဒီးအဝဲဒ်ကါန့ၣ် ထုးထီၣ်ဝဲဒၣ်အကျိန့ၣ်ကယီကယီနီၤ. ဆိကမိၣ်ကခးဝဲဒီး ဘျီအခံထံၣ်ဖိဒုးန့ၣ် အတၢ်ဖှူဝဲဒၣ်ဒ်သိးသၣ်မံယီၤန့ၣ်ဒၣ်နီၤ. ဘျီဒီး ဒ်ကါတဲဒၣ် ပှၤကဘဲးတစဲးဖိလီၤဒၣ်နီၤ. နီၢ်စဲးဖိဒီးသးခးဘၣ်သးကျိသီလံဒၣ်နီၤ. ဘျီဒီး မ့မ့ၢ်လၢဒဲး ဖါတံၢ်စ့အဖိဒိၣ်ခွါဒီး အဖဲတခါဒီးအဖုးဘၣ်သးနီၤ. တုၤလၢအဖုးဘၣ်သး အနီၢ် အထၢၣ်အသးနံၣ်ဘျီဒီး အဝဲတဲနံၤထီၣ်ကဒီးတၢ် ဒီးတဲဝဲဒၣ် နခံထံၣ်ဖိဒုးန့ၣ် အဆိကမိၣ်ဝဲလၢသးတၢ် ယကဘဲးတစဲးဖိယလဲၣ်. ယမ့ၢ်ချံနီၢ်စဲးဖိဒီး ယဖူဝါဘၣ်ဝဲညီခိၣ်သၣ်ဃံလံ တဲဝဲဒၣ်. ဘျီတဲနံၤဝဲဒၣ်ဒိၣ်န့ၣ်နီၤ. ဘျီဒီး ဒ်ကါတဲဒၣ် ပှၤတံၤ ပှၤတဘ့ၣ်အဖးဒိၣ်ညါနီၤ တဲဒၣ်နီၤ. ပဟဲဒၣ်ခံသီမးတအိၣ်ဒံးဘၣ်နကွၢ်. အဝဲပထံၣ်ညါလၢထံကျါက့ၤ လၢခိခိၣ်က့ၤနီၤ တံၤနီၤတဲဝဲ. တၢ်အံၤယဲယဲအဝဲဒၣ် ကအိၣ်ညါလၢထိၣ်ဖးဒိၣ်သ့ၣ်ဟဲစိာ်ပှၤသ့ၣ်ပာ်တဲဝဲ အတဲယဲန့ၣ်နီၤ. အတဲပီကတၢၢ်နီၤ ထိၣ်ဖးဒိၣ်တဘ့ၣ်တၢ်ယူၤထီၣ် အတၢ်တပျုာ်ထီၣ်ဒ်သိးဖူဖူဖူဒ်နီၤ. ဖိဒိၣ်ခွါန့ၣ် အဝဲဖုးဒ်အဝဲတၢလိာ်ညီအနီၢ်ဝၣ်ဘ့ၣ်န့ၣ်နီၤ. ဘျီအဖါတံၢ်ထံၣ်ဒ် အဖါတံၢ်အဘၣ်သးနံၤကဲ တဲဝဲနၤတဂၤအံၤ တဲဝဲဒၣ်နပျံၤညါတၢ်န့ၣ် နအ့ၣ်က့ၤထီၣ်နခိၣ်လၢလဲၣ်နဂၤတဲဝဲ. နကၠီၣ်ဝဲသးမ့ၢ်ထံယဲ အတၢ်တမ့ၢ်ထိၣ်ဖးဒိၣ်ထိၣ်ဒီးတကးမ့ၢ်ဘၣ်တဲဝဲ. ဒီးတၢ် ဒ်ကါတဲပီကတၢၢ်လဲၣ် တဲဒၣ်တၢ်အဝဲကတပျုာ်ထီၣ်ဒ်သးဖုးဝဲယၤ, ယယယမၤဒ်ကါခးအီၤဒုးတဲဝဲ. ဘျီဖါတံၢ်တဲဝဲ ပှၤတခးဝဲဘၣ်တၢ်န့ၣ် အဝဲ ပကိးဝဲဒၣ်ထိၣ်ကိးတဲဒၣ်နီၤ. တၢ်လၢထိၣ်ကိးန့ၣ်တဲဒၣ် အအဲၣ်လိာ်သးမိၢ်တဘ့ၣ်ဖးတဘ့ၣ်လီၤတဲဒၣ်နီၤ. နီၢ်တဂၤကၠီတဂၤလီၤတဲဒၣ်. ပှၤဟဲလၢပှၢ်ပူၤန့ၣ် ပှၤတခးအီၤဘၣ်တဲဝဲ. နမ့ၢ်ခး ပၢ်နီၢ်တဘ့ၣ်န့ၣ် တဲဒၣ်ဝဲတဘ့ၣ်န့ၣ် ဘၣ်အိၣ်ကမဲတုၤလၢသံလီၤတဲဒၣ်နီၤ. အသုန့ၣ် တၢ်သ့ၣ်ညါနၢ်ပၢၢ်ဂ့ၤ နမၤပှၤကညီဒ်တဲဒၣ်နီၤ. ဘျီဒီးအသုလဲၤထီၣ်ကဒီးဝဲဒၣ်န့ၣ်နီၤ. လဲၤလဲၤဒီးဝဲဒၣ် ဒီဖိဒိၣ်ဖါတံၢ်ဒူၣ်န့ၣ် တဲဒၣ်မုၢ်ဘၣ်ထီၣ်လံနီၤ. လဲၤလဲၤလီၤဒီးထံၣ်ဝဲဒၣ်လၢတၢ်လီၢ်တဃာ်ဒီးပိၢ်ဘၣ်က့ၤတဲဝဲ. အိၣ်လၢသ့ၣ်ဖးဒိၣ်တထူၣ်နီၤ လၢဃၣ်နံၤခိၣ်န့ၣ်. ဘျီသ့ၣ်ဖးဒိၣ်ထူၣ်န့ၣ်ခီၣ်ထံးန့ၣ် တၢ်တခဲဒိၣ်ဒိၣ်ဘၣ်နီၤ. တၢ်ပျီဂ့ၤမး အဝဲအိၣ်လၢသ့ၣ်ဖိဟဲထီၣ်ပူၤထူၣ်ပူၤထူၣ်ယဲန့ၣ်လီၤနီၤ. ဘျီတံၢ်စ့န့ၣ်ဒၣ် အံၤပကပတုာ်အိၣ်ဖဲအံၤလီၤနီၤတဲဝဲ. ဘျီအသုကၢတံၢ်ထီၣ်ဝဲဒၣ်ချံန့ၣ်နီၤ. ကၢတံၢ်ထီၣ်ချံဝံၤဘျီဒီး အဝဲ တံၢ်စ့တဲအီၤန့ၣ် ကွၢ်ကၠူၣ်လူန့ၣ်နီၤ လၢသ့ၣ်ကဆိးဝၣ်ကဆိးန့ၣ် တဲဒၣ်သုကထံၣ်ဝဲဒၣ် ကစၢၢ်ဖးထီဖဲပကလဲၤဘိန့ၣ်လီၤနီၤ. ဘျီသုကွၢ်ကၠူၣ်ဝဲဒၣ်ထံၣ်န့ၣ် ထံၣ်ဝဲဒၣ်လံနီၤ ကစၢၢ်ဖးထီဒီး ထံၣ်ကစၢၢ်ဖးထီဒီးကွၢ်ဒီး ကွၢ်ကၠူၣ်ယဲဒၣ်တမ့ၢ်တၢ်ထီလဲၤကိၢ်က့ဘၣ်. နသ့ၣ်နကွၢ်တၢ်အၢၣ်ဧါ တၢ်ကသွံဧါ အဝဲအိၣ်ဂၢၤဂၤဖဲအဖီခိၣ်န့ၣ်ဒီးကွၢ်ဒီး တမ့ၢ်တၢ်ဖိသၣ်တၢ်လိာ်ကွဲက့ဘၣ်နီၤ. ဘျီဒီးအဝဲသုသးဖှံထီၣ်ဒိၣ်မးနီၤ ကွၢ်ဒၣ်ကတုၤထီၣ်လၢကစၢၢ်ဖးထီလီၤနီၤ. အသးဖှံအဃိန့ၣ် အဖါတံၢ်ဒၣ်အံၤန့ၣ် ပက အဝဲတ့ထီၣ် လီၢ်တ့ထီၣ်ကျဲဖဲလီၤ ဖဲအံၤလီၤနီၤ. ဘျီအဝဲသုစံၣ်လီၤဘျီဒီး အသုကၠီထီၣ်ဝဲတၢ်ဖိတၢ်လံၤနီၤ. ဘျီဖါတံၢ်တဲအီၤတလိၣ်ကၠီလီၤတၢ်ခဲလၢာ်ဘၣ်တဲဝဲ, ကၠီလီၤတၢ်ရ့ဒိၣ်ရ့ဒိၣ်ဘၣ်လံ, ပတ့ထီၣ်ပဟံၣ်မ့ၢ်ဝံၤမးတဲဝဲဒၣ် ဘျီ ပကကၠီလၢာ်ဂ့ၤမးနီၤ. ဘျီအဝဲသုကၠီလီၤဒၣ်ကပၢၤနီၣ်ဒိ လီၤဘံၣ်လီၤခီလၢတၢ်အီၣ်တၢ်အီသ့ၣ်တဖၣ်န့ၣ်နီၤ. ဘျီအဝဲဒ်ကါန့ၣ် အဝဲဃုန့ၢ်လၢဆီအသ့ၣ်မုၣ်ဃိဘၣ်ဘျီဒီး အဝဲဒိထီၣ်မ့ၤထံလီၤနီၤ. မ့မ့ၢ်လၢဖိဒိၣ်ခွါဒီး ဟးပဲာ်ပျီက့ၤဝဲဒၣ် နီၢ်ဖိမံၤဖိ အဝဲသ့ၣ်ဖိဝၣ်ဖိဟဲထီၣ်တစဲးတမှဲးဖဲတၢ်လီၢ်န့ၣ်နီၤ မၤပျီထီၣ်ဒၣ်. မ့မ့ၢ်လၢအဖါတံၢ်တဂၤနီၤ ဟီဒီးကၠီလၢပနဲနမူတဘိနီၤ. လဲၤဆ့ၣ်နီၤလၢသ့ၣ်ခီၣ်ထံးန့ၣ်ဒီး ဘါထီၣ်ဝဲတၢ်ဃ့ထီၣ်ဝဲတၢ်န့ၣ်နီၤ. ဟ့ၣ်မၢဝဲဒၣ်သ့ၣ်ကစၢ်ဝၣ်ကစၢ်နီၤ, ကစၢၢ်ကလိကစၢ်နီၤ, ဒီးထံကစၢ်ကီၢ်ကစၢ်န့ၣ် တဲဝဲဒၣ် ဃုယၤကွၢ်ထွဲဝဲဒၣ်က့ၤ မၤပူၤဖျဲးဝဲဒၣ်လၢတၢ်အၢတၢ်သီနီၤ, ဒ်သိးကပူၤဖျဲးလၢ တၢ်ဝံတၢ်နါ တၢ်ဝံတၢ်ကလၤလၢအဝဲဒၣ်ဂဲၤဆၣ်ဖိကီၢ်ဖိလၢအဒူသ့ၣ်န့ၣ်နီၤ, ဃ့ဃ့ထီၣ်ဝဲတၢ်ဝံလံ သူၣ်မုာ်သးမုာ်လံဘျီနီၤ. တၢ်မုၢ်ဟါလီၤဒီဘျီန့ၣ် ထိၣ်ဂ့ၢ်ဆီမံၤန့ၣ် အတၢ်အိၣ်အိၣ်သီၣ်အံၤလီၤနီၤ, အကထီၣ်မံၤန့ၣ်, ဘျီဖါတံၢ်ဂၤန့ၣ် ကၠီထီၣ်ဝဲဒၣ်ပဲပျိလီၤ လဲၤဃီၤဝဲဒၣ်လၢဆီမံၤအိၣ်အိၣ်သီၣ်န့ၣ်နီၤ. မ့ၢ်လၢဖိဒိၣ်ခွါန့ၣ် ပဲပျီတၢ်ဝံၤဘျီဒီး အဝဲကၠီထီၣ်ဝဲပှၢ်တခိၣ်န့ၣ်နီၤ, အဝဲကလဲၤဃုအီၣ်ပှၢ်လီၤနီၤ. တၢ်အဝဲ အဟဲထီၣ်တၢ်လၢထံခံကီဒီး ထံကျိတဒိၣ်အါအါလၢၤဘၣ်အဃိန့ၣ် အဝဲတဘၣ်ပျံၤလၢကမၣ်လၢၤဘၣ်မၢ်နီၤ. ဘျီအဝဲလဲၤဃုအီၣ်ဝဲပှၢ်န့ၣ်, ဘျီတကၠိဖိန့ၣ် ဒ်ကၢ်န့ၣ် မ့ၤကလၢ်လံနီၤ. မ့ၤကလၢ်နၢ်ဟူဝဲဒၣ်ကျိသီၣ်အံၤလီၤနီၤ. နၢ်ဟူကျိသီၣ်လီၤဒီး တကၠိလီၤဒီး တံၢ်စ့န့ၣ်ဟဲက့ၤလံနီၤ. ဟဲက့ၤကၠီဝဲဒၣ်လၢဆီမံၤခံဘ့ၣ်နီၤ. ဟဲက့ၤကၠီလၢဆီမံၤခံဘ့ၣ်ဘျီဒီး ထိၣ်သ့ၣ်မံၤထံဘျီဒီး အဝဲဒိးအီၣ်ဒီးထံချီလီၤ ထဲးဝဲဆီဆူၣ်ဒူၣ်န့ၣ်နီၤ. ဘျီဝဲတိၢ်လီၤဝဲဒၣ် ပသွဲဝါနီၤ, ဘျီလၢအဝဲဒၣ်ဟုမိၢ်ဂ့ၢ်ဖိသၣ်နီၤ. ဘျီဆွံလီၤဝဲဒၣ်လၢအံသၣ်ဆိကမိၣ်လီၤဒီး အဖူဝဲဒၣ်တံၤတံၤဘျီဒီး ကၢ်ထီၣ်ဝဲဒၣ်န့ၣ် ဘီရွှဲန့ၣ်နီၤ. နၢမူနၢဆှီလီၤအီၣ်လီၤအီတဲဝဲဒၣ်န့ၣ်. မ့ၢ်လၢဖိဒိၣ်ခွါဒီး ပှၤလဲၤဃုအီၣ်ပှၢ်နံၤအီၣ်ညၣ်လံညၣ်ကိၢ်ရၣ်အံၤလီၤနီၤ. ဟံးအီၣ်ဝဲလၢအဒိၣ်ဒိလီၤနီၤ. တၢ်ဟဲဒၣ်လၢခံဒိၣ်ပှၢ်လၢ်ကျါယဲန့ၣ်ဘျီ ပှၤတဟဲတုၤအီၤကြီဘၣ်န့ၣ် ညၣ်သ့ၣ်အိၣ်အါမးတဲဒၣ်. အမ့ၢ်အဖိဆံးဆံးဒူၣ်န့ၣ် အဝဲဟု အပျ့ၤလီၤတၢၤဝဲဒၣ်လၢထံကျါန့ၣ်နီၤ, အဝဲဟံးအီၣ်လၢအဒိၣ်အဒိၣ်န့ၣ်နီၤ. ဘျီဝဲဒ်ကၢ်န့ၣ် အမၤဝဲဒၣ်ညၣ်ကဘျံးန့ၣ်နီၤ, ညၣ်လူၢ်အကဘျံးန့ၣ် ခံဘိလီၤဒီလီၤဒီး ချီဟဲဝဲဒၣ်န့ၣ်နီၤ, ချီဃာ်ဝဲဒၣ်ကဲန့ၣ်န့ၣ်. ဘျီအီၣ်ဝဲမ့ၤ အတချုးအီၣ်မ့ၤဘၣ်န့ၣ်နီၤ. အဝဲတံၢ်စ့န့ၣ် အဝဲဟံးဝဲဒၣ် ဆီကၢ်တဘ့ၣ်နီၤ. ဆီကၢ်တဘ့ၣ်အီၤ လဲၤစိာ်ဝဲဒၣ်သ့ၣ်ထူၣ်ခီၣ်ထံးန့ၣ်, ဘျီဒီးဒ့ၣ်လီၤဝဲလၢသ့ၣ်တဘ့ၣ်နီၤ. ဘျီလၢလဲၤပာ်ဝဲလၢသ့ၣ်ထူၣ်ခီၣ်ထံးန့ၣ်နီၤ, ကအီၣ်ကအီဝဲဒၣ်သ့ၣ်ကစၢ်ဝၣ်ကစၢ်နီၤ, အဝဲကစၢၢ်ကလိကစၢ် ထံကစၢ်ကီၢ်ကစၢ်န့ၣ်နီၤ. ဖဲဘျီဒီးအသုဒီးအဝဲ အီၣ်တကိးသ့ၣ်ဖဲန့ၣ်နီၤ, ဒ့ၣ်လီၤဝဲသ့ၣ်တဘ့ၣ်န့ၣ်ဒီးအဝဲ စၢ်ဝဲဒၣ်ဝးဝးသၢဂၤန့ၣ်နီၤ. တဲဝဲနီၢ်နီၢ်န့ၣ် ဖိဒိၣ်ခွါန့ၣ် အသးနံၣ်တပှဲၤဒံးဘၣ်နီၤ. နာ်က့သ့ၣ်ဟဲပီၣ်လီၤသးခံဒုတဲဝဲဒၣ်, အီၣ်တကိးအီတကိး ဒ်သိးမုၢ်တကိးပယီၢ်တကိးယဲန့ၣ်မးနီၤ. နမၤဝဲခံဂၤအီၣ်ဝဲတဂၤဆ့ၣ်နီၤကွၢ်မိၢ်အါဒၣ်ယဲန့ၣ်ဒုတဘၣ်ယဲဘၣ်ဒၣ်နီၤ. အီၣ်အီၣ်ဝဲဒၣ်န့ၣ် ပှၤမူၤထီၣ်လံ မဲာ်ဂီၤနါကွ့တဒူၣ်န့ၣ်နီၤ. ဘျီအီၣ်လၢမ့ၤလၢထံန့ၣ်နီၤ, အီၣ်ဝံၤကကးကၢကၢန့ၣ် ဘၣ်မုၢ်ဟါလီၤ 8 နၣ်ရံၣ် 9 နၣ်ရံၣ်အိၣ်ညါသၢဒၣ်နီၤ. ဘျီဖဲန့ၣ်လီၤဒ်ကၢ်န့ၣ်မူၤပျ့ၤလံ. ဘျီ မ့မ့ၢ်လၢတၢ်ဖိဒိၣ်ဂၤန့ၣ်ဟီဒီး အဝဲလဲၤတွံၢ်န့ၢ်ဝဲဒၣ်သ့ၣ်မုၣ်န့ၣ်, လဲၤတွံၢ်န့ၢ်ဝဲသ့ၣ်မုၣ်ခံဒၣ်အတံၤတဲအီၤလၢ ဘၣ်ကုၢ်အါထီၣ်မ့ၣ်အူနီၢ်ခံပူဒီးဒၣ်နီၤ, မၤသ့ၣ်အဝဲဒၣ်မ့ၣ်အူန့ၣ်သၢပူဒၣ်နီၤ, တၢ်ဟဲအိၣ်တၢ်သီယဲန့ၣ်န့ၣ်. ဘျီဝဲတွံၢ်သ့ၣ်မုၣ်ခံလီၤ ဖါတံၢ်တဲအီၤ တတွံၢ်သ့ၣ်မုၣ်ယဲန့ၣ်ဘၣ်ဒၣ်နီၤ, ဒီးဘၣ်မနုၤလီၤတံၢ်တဝဲ ဒီးတဲဒၣ်ဘၣ်န့ၣ် ဘၣ်တၢ်နီတမံၤဘၣ် ပှၤသးပှၢ်တဲဝဲဒၣ်လၢ ပှၤဟးလၢပှၢ်လၢ်ကျါမုၢ်နၤတၢ်ခံး ပှၤတတွံၢ်သ့ၣ်မုၣ်ခံယဲန့ၣ်ဘၣ်တဲဝဲ, ဘီသိၣ်ဟဲတဲဝဲဒၣ်, နကျၢၤလံဧါန့ၣ်, ဒီးပကျၢၤတဲဒၣ် ပှၤလၢတဲန့ၣ်ဝဲတၢ်နီတမံၤတဲဝဲ, န့ၣ်န့ၣ်မၤက့ၤကလီၤတဲဒၣ်န့ၣ်, တၢ်နၤညါကမံဘၣ်ဂဲၤဘၣ်ဒံးကဧါတဲဝဲ, ဘျီဒီးအတဖိတၢၤဝဲဒၣ်သ့ၣ်မုၣ်ခံန့ၣ်နီၤ. အဖါတံၢ်အီၤဒီးတဲတၢ်နီတမံၤလၢၤဘၣ် အဖါတံၢ်အီၤန့ၣ်ဝဲ ထုးထီၣ်ဝဲဒၣ်ကျိချံဆံးဆံးနီၤ ကဲတရံးဖိလၢအလဲၤခးဆီမံၤမူခိၣ်လိၣ်န့ၣ်နီၤ, ဘျီဆွံလီၤဝဲဒၣ်ကျိချံလၢအဒိၣ်ထီၣ်န့ၣ်နီၤ, ဘျီဝဲစးဝဲဒၣ်ဒ်ကၢ်န့ၣ်မး နကျိချံန့ၣ်မး နဆွံလီၤ အနီၣ်ဂံၢ်ထဲလဲၣ်ထဲလဲၣ်နီၤ, ဘျီဒ်ကၢ်တဲန့ၣ်အီၤဝံၤဘျီဒီး ဘၣ်လံတဲဝဲဒၣ်န့ၣ် ဘျီဒ်ကၢ်ဒုးမူလံနီၤ ကမံလီၤ, ဘျီဒီး အတံၢ်စံးတဲဒၣ် ပမံကိးဂၤဒုးတသ့ဘၣ်တဲဒၣ်နီၤ, အဝဲဒၣ်ပဟဲအိၣ်တၢ်သီကဘၣ်အိၣ်ခိးတၢ်နီတဂၤနီၤ, အဃိန့ၣ် သးဝဲဒၣ်န့ၣ် သးနီၢ်သးပှၢ် သးမံဆိ သးဂဲၤထၢၣ်လၢ အဝဲဖးဖီမုၢ်တကွၢ်မုၢ်ယဲန့ၣ်န့ၣ် အဃိန့ၣ်ဒီး အမၢဝဲဒၣ်ဖိဒိၣ်ခွါအိၣ်ခိး ကၠူၣ်ကဲထီၣ်ဝဲမ့ၣ်အူခံန့ၣ်နီၤ, တဲဒၣ်မုၢ်ဟါလီၤထီၣ် မုၢ်ဟါလီၤက့ၤ နအိၣ်ခိးဆူၣ်ကဲအီၤန့ၣ်, နမ့ၢ်ဘၣ်သးမံဒိၣ်ဒိၣ်န့ၣ် တဲဒၣ်ကိးဂဲၤထၢၣ်နကၠီဒ်ကၠါန့ၣ်နီၤ. အဝဲဒၣ်ဒုးသးကမံလီၤတဲဝဲဒၣ်န့ၣ်, အတဲလီၤဝံၤဘျီဒီး တဲလီၤန့ၢ်အဖိဒိၣ်ခွါဝံၤဘျီဒီး အဝဲလဲၤတီၢ်လီၤဝဲဒၣ်ဘိးဘိးလၢဒ်ကၠါန့ၣ်နီၤ, မ့ၢ်ဒ်ကၠါဒီးမံဃၣ်ဃၣ်လံ. ပှၤမံလံနီၤ, ဖိဒိၣ်ခွါန့ၣ်ဒုးဘၣ်အိၣ်ခိးတၢ်တဂၤလီၤတဲဝဲ. အိၣ်ခိးက့ၤတၢ်တဂၤန့ၣ် လၢတၢ်ဘှီၣ်ဘှံးသီၣ်ဝဲဒၣ်လၢဆၣ်ဖိကီၢ်ဖိကိးသီၣ်န့ၣ်နီၤ. ပှၤကညီဒီးမံလံတဲဝဲ. တၢ်နဟးအိၣ်ခိးက့ၤတၢ်လၢခံဒိၣ်ပှၢ်လၢ်ကျါအံၤမ့ၢ်တဲဒၣ်, ဒိကအိၣ်ဒီးအကိးတသီၣ်ဒ်သိးလၢဟံၣ်ဘၣ်န့ၣ်တဲဝဲ. လၢဟံၣ်န့ၣ်ဒိကအိၣ်န့ၣ် အကိးသီၣ်တမံၤတဲဝဲ. ဟးအိၣ်က့ၤလၢခံဒိၣ်ပှၢ်လၢ်ကျါဘၣ် တၢ်ကိးက့ၤတၢ်န့ၣ် ဒ်သိးပှၤကအုသီၣ်န့ၣ်တဲဝဲ. ဘျီဒီး အိၣ်ဒီးတကၠိဖိန့ၣ်ဒၣ် တိတဲတဖိန့ၣ် တၢ်ကိးဒီးန့ၣ်ဝဲဒၣ်န့ၣ်, ကနၣ်လီၤပျံၤလီၤဖုးတဲဝဲဒၣ်နီၤ. တၢ်ကိးတၢ်န့ၣ် တၢ်လဲၤအိၣ်လၢသ့ၣ်ကိးပူၤဝဲတဲဝဲဒၣ် ကိးတၢ်လီၤပျံၤလီၤဖုးဝဲတဲဒၣ်နီၤ. ကနၣ်ထံၣ်ထံၣ်န့ၣ် ပှၤဘၣ်သးက့ၤဖိဃီလၢပှၤကဆိးန့ၣ်, ဘၣ်သးက့ၤအိၣ်လၢပှၤကဆိးန့ၣ်လီၤတဲဝဲဒၣ်. အိၣ်ခိးအိၣ်ခိးဝဲဒၣ်တၢ်တဂၤန့ၣ်တဲဝဲဒၣ်, ဘၣ်သးမံထီၣ်ယကဲးလံ. ဘၣ်သးမံထီၣ်ယကဲးဒီး အိၣ်အိၣ်ဒီးဝဲသ့ၣ်ဒံးအပနၢ်လီၤ လီၤတဲသီၣ်ပူၤဖးဒိၣ်ဒ်အဝဲဖူဝဲယၤတဂၤန့ၣ်, လဲၤဖူလၢအတံၤအိၣ်န့ၣ်, တံၤဧၢတဲဒၣ် ဂဲၤထၢၣ်ဂဲၤထၢၣ်ဘၣ်ဒီးကဆီဟဲလံတဲဝဲဒၣ်နီၤ. အဖါတံၢ်အီၤဒီးဂဲၤထၢၣ် နဘၣ်ဒီးမနုၤလဲၣ်တဲဝဲ ယတဲနၤယကမံ, နမ့ၢ်ဘၣ်သးမံနကိးဂဲၤထၢၣ်နကၠီဒ်ကၠါန့ၣ်တဲဝဲ. တံၤဧၢတဲဝဲဒၣ် ဘၣ်ဒီးကဆီဟဲတဲဝဲဒၣ် မူကီၢ်လီၤ, တၢ်သီၣ်ညါပူၤဖးဒိၣ်ညါတဲဝဲဒၣ်နီၤ. ဘျီအဖါတံၢ်န့ၣ် ကနၣ်ထံတၢ်တကၠိၢ်ဖိနီၤ, ကနၣ်ထံတၢ်တကၠိၢ်ဖိလီၤဒီး, အတၢ်တမ့ၢ်ကဆီဘၣ်ယဲ မ့မ့ၢ်ကဆီန့ၣ် ကဘၣ်သီၣ်ဘျုးထံၣ်ညါတဲဝဲ, မၤ အသီၣ်ယဲန့ၣ်န့ၣ် ကဘၣ်သ့ၣ်ဒံးဝၣ်ဒံးလီၤတဲဧါ မ့ၢ်သ့ၣ်ကူၣ်လီၤလိၣ်လိၣ်ဧါဒီးတဲဝဲဒၣ်န့ၣ်, လဲၤနကိးဂဲၤထၢၣ်လၢကၠီဒ်ကၠါန့ၣ်တဲဝဲ သးကမံတဲဝဲဒၣ်န့ၣ်. ဘျီဒီးအဝဲ အကိးဂဲၤထၢၣ်ဝဲဒၣ်ဒ်ကၠါန့ၣ် အဘၣ်သးမံလံကဲနီၤ. ဒ်ကၠါဒီး လၢမူသ့ကဲမံတဘျဲကဘၣ်န့ၣ် အဂဲၤထၢၣ်ဝဲဒၣ်လၢဘံၣ်ကၠီၣ်ဘံၣ်ခံန့ၣ်နီၤ ဝဲကိးဂဲၤထၢၣ်ဘျီ, ဝဲဆူၣ်အူထီၣ်ဆူၣ်ကူထီၣ်မ့ၣ်အူခံဘျီဒီး အဝဲသုးဃီၤလၢ အဝဲသ့ၣ်မုၢ်ကျၢၢ်ကုဒီး အဝဲဒိတန့ၢ်အသးဒီး အဝဲဘံၣ်ဒီးအဝဲမဲာ်န့ၣ်နီၤ. အဝဲမၢအိၣ်ခိးတၢ်ဂၤန့ၣ် အဝဲဘံၣ်ခံအမဲာ်န့ၣ်, ဘံၣ်ခံ ဘံၣ်ခံန့ၣ် မံမၢ်သးန့ၣ်တဲဝဲဒၣ်န့ၣ် အဝဲမံနီၢ်သးန့ၣ် ပှၤပကၠီထံလီၤသီၣ်ကျီၤကျါ ကျီၤကျါနီၤ. ဒီးတမ့ၢ်ဘၣ် တၢ်မူကီၢ်ခီၣ်မ့ၢ်ယနီၢ်သးလၢမတၤဒုးသီၣ်လဲၣ်နီၤ. ကၠီထံအသးန့ၣ်, ကၠီထံသးတကၠိလီၤန့ၣ်တဲဒၣ်နီၤ. အဝဲဒၣ် လီၤဂာ်ကလံၤဟဲအူသီၣ်န့ၣ်နီၤ လၢသုးခိၣ်ဃၢၤန့ၣ်, ကလံၤဟဲအူဟဲအူတကၠိလီၤန့ၣ် ဒွဲၣ်ဖိတကံၤဖိ တၢ်ဖိဃံဖိဃၢ်တဘ့ၣ်တကိးလၢၤဘၣ်န့ၣ်, သးအိၣ်ဘှီၣ်ဆွံနီၤ. ဒီးဖဲမုၢ်ဟါလီၤဖဲ မူခီၣ်ဒီး တဲဝဲဒၣ်တၢ်ကိးသီၣ်ဝဲ ထိၣ်ဖိလံၣ် ဒ်သိးဆၣ်ဖိကီၢ်ဖိလၢမုၢ်နၤ ဒွဲၣ်ဖိတကံၤဖိန့ၣ် တၢ်ကိးသီၣ်နီၤ. အံၤဒီးအိၣ်ဝဲဒီးတၢ်ဘှီၣ်ဒီးဆွံလိာ်န့ၣ်ကဲလဲၣ်နီၤ. ကလံၤန့ၣ်ဟဲအူဟဲအူတကၠိ ဒီးဖဲန့ၣ်နီၤ အဝဲဒ်ကၠါန့ၣ် နၢ်ဟူဒၣ်ပှၤအုၣ်ထါသီၣ်န့ၣ်နီၤ. အုၣ်ညါထါန့ၣ် သီၣ်တယုၢ်တုၤ သီၣ်ဒၣ်ဒ်သိးပှၤလဲၤလၢပှၤသံတၢ်စှၤပူၤ အုၣ်ထါသီၣ်န့ၣ်နီၤ. ဆိကမိၣ်ထီၣ်ဝဲတၢ်အံၤဒီး အဝဲမ့ၢ်စ့လၢအဝဲဒၣ် အဝဲမိၤဆိဒုးတမ့ၢ်ဘၣ်လီၤ တဲဒၣ်နီၤ. မိၤဆိဒုး အတဟဲဝဲဒၣ်ယီၢ်ယီၢ်ထဲညါဘၣ်တၢ် ဆၣ်ဖိကီၢ်ဖိဖဲအဘူးန့ၣ်အိၣ်ဒီဒူၣ်ဒီးနီၤ. မ့ၢ်တဲလၢဒူဖိတဝီဖိဒုးတအိၣ်ဘၣ် တၢ်လီၢ်ဖဲဒုး ဒူဖိတဝီဖိ ပှၤဟဲဆီဒူတဝီတတုၤဘၣ်နီၤ. ဘျီဒီး မ့ၢ်စ့လၢပှၤဖှံထီၣ်ကလံၤဒၢဒီး တၢ်အကၠိဖဲန့ၣ်ခါန့ၣ် ကလံၤဒၢတအိၣ်ဒံးနီၤ. ဘျီဝဲ အတၢ်ဟဲဘူးထီၣ်ဘူးအီၤန့ၣ်နီၤ အတၢ်သီၣ်န့ၣ် အသီၣ်ညါဖဲအမဲာ်ညါန့ၣ်လီၤနီၤ. ကွၢ်ထံၣ်ဝဲဒၣ်န့ၣ် အတထံၣ်တၢ်ဘၣ်န့ၣ်နီၤ. တၢ်အံၤဘၣ်ကိးဂဲၤထၢၣ်တၢ်ခံဂၤန့ၣ်နီၤ. ကွၢ်လီၤဝဲဒၣ်တၢ်ခံဂၤန့ၣ် အတၢ်မံသံးပူကရူကသါသီၣ်ဃၢဃၢနီၤ. ဘျီဒီး တၢ်အံၤဘၣ်ခးပိၢ်ထီၣ်ကျိဧါနီၤ ဝဲပျံၤတၢ်ဝဲဒၣ် ကပၢၤဆူကနံၤယွၤလၢကၠီတဲဝဲဒၣ်န့ၣ် နီၢ်နီၢ်န့ၣ် တၢ်ချံမးနီၤ တၢ်ချံန့ၣ်သ့ၣ် အဝဲပျံၤတၢ်ကဲန့ၣ် ဘျီပျံၤတၢ်ဒိၣ်လီၤ အဝဲကပၢၤထီၣ်ဒၣ် ဘျီ အဆိကမိၣ်ဒၣ်လၢကကိးဂဲၤထၢၣ်တံၢ်စ့ဧါ အဆိကမိၣ်ဝဲကဲန့ၣ်ဒီး တကၠိဖိလီၤဒီး အဝဲ ဖဲပှၤအုၣ်ထါသီၣ်လီၤန့ၣ် အတၢ်လီၤမၢ်လၢကလံၤကျါလၢသ့ၣ်ကၠီဝၣ်ကၠီန့ၣ်နီၤ. ဖဲန့ၣ်ဘျီအဝဲတဖိက့ၤကိးဝဲဒၣ်တံၢ်စ့န့ၣ် တုၤဝဲဒၣ် အဝဲဂဲၤထၢၣ်ဂဲၤထၢၣ်နီၤ တံၢ်စ့အီၤဒီးဂဲၤထၢၣ်ဘၣ်မနုၤလဲၣ်တဲဝဲဒၣ် ကဆီဟဲဧါ ဘီသိၣ်ဟဲဧါနီၤ တဲဝဲဒၣ် အတၢ်တမ့ၢ်ဘီသိၣ်ဘၣ် တမ့ၢ်ကဆီဘၣ်တံၤတဲဒၣ်, သးဆိကမိၣ်ဒုးဘၣ်ဒီးတဲပြ့ဒီးတီၢ်တဲဒၣ်နီၤ. ဘျီအဝဲကရီတဲပျးဝဲဒၣ်တံၤစ့နီၤ, တံၤစ့ကနၣ်ထီၣ်ဒၣ်ဘျီဒီး တံၤစ့တဲဒၣ် သးဆိကမိၣ်ဒီး အကဘၣ်မ့ၢ်သ့ၣ်ကစၢ်ဝၣ်ကစၢ်ကစၢၢ်ကလိကစၢ်နီၤ, အဝဲ ထံကစၢ်ကီၢ်ကစၢ်လီၤ ဟဲတဲပလီၢ်ဝဲဒၣ်န့ၣ်နီၤ. အဃိန့ၣ် တဘၣ်လိၣ်တဲဘၣ်အဝဲတၢ်ဖိဒိၣ်ခွါဒံးဘၣ်. ဟဲဂီၤန့ၣ် အဝဲကပျံၤဖးထီဒီးတၢ်ဒီးန့ၣ်န့ၣ် အပျံၤတၢ်ဆူၣ်တဝဲဒၣ်န့ၣ်. ဘျီဒၣ်လၢဂီၤခီန့ၣ် သးဆိကမိၣ်န့ၣ် သးကလုၢ်ထီၣ်တၢ်နီၤ. ဘျီ မ့ၢ်သ့မ့ၢ်ဘၣ်န့ၣ် တဲဒၣ်ပတလဲၤထီၣ်လၢကစၢၢ်ဒီခိၣ်ဒံးဘၣ်နီၤ. အတဲဝဲဒၣ်, အတဲဝဲဒၣ်ဒ်ကန့ၣ် ဒ်ကတဲဝဲဘၣ်မနုၤလဲၣ်တံၤ, တဲဒၣ်နဆိကမိၣ်ဝဲမ့ၢ်ထံမီၤနီၤ, မိၤဆိလၢဖျဲးဖျဲး မိၤဆိလၢသ့သ့န့ၣ်တဲဒၣ်, အဟဲတုၤန့ၣ် အတၢ်တက့ၤဘၣ်လၢၤဘၣ်နီၤ, တၢ်ဘၣ်သံတီၢ်တၢ်ဖဲလီၤ. အဃိန့ၣ် အကဲဝဲဒၣ်တၢ်လီၢ်ဆူၣ်မီၤတဲဒၣ်နီၤ, ကစၢၢ်လၢအအိၣ် ဖဲအဘူးဘူးဖဲန့ၣ်နီၤ, အဝဲသ့ၣ်ပှၢ်ကျါဖဲပအိၣ်တီၤန့ၣ် အကဲဒၣ် ပှၢ်ယိယိဒ်လီၤနီၤ, တၢ်မ့ၢ်အကဲခံဒိၣ်ပှၤဒိၣ်န့ၣ်မ့ၢ်မးနီၤ, အကဲပှၢ်ယိယိဒ်လီၤ, မ့မ့ၢ်လၢကစၢၢ်ဖးထီဘျီန့ၣ်တဲဒၣ်, အကဲကစၢၢ်လၢအမံၤအိၣ်သၣ်အိၣ်မးတဲဒၣ်နီၤ, အဃိန့ၣ်ဒုး ပလဲၤထီၣ်ကြီတဘူၣ်တဘၣ်, ဘၣ်အိၣ်ခိးကွၢ်ဒၣ်နီၤ. အဝဲဒၣ်မိၤဆိလၢဖျဲးဖျဲးမးန့ၣ် ဟဲန့ၣ် အတၢ်တက့ၤဘၣ်ဘၣ်ဒၣ်နီၤ, က့ၤဘၣ်လၢ မ့ၢ်က့ၤဘၣ်သ့ၣ်တဖၣ်န့ၣ် က့ၤလၢ ဘၣ်ဖံးဘၣ်ကၠီၣ်နီတဂၤလၢၤဘၣ်န့ၣ်နီၤ. ဒီးတံၤဒၣ် နသ့ၣ်ညါလံအဘၣ်လီၤနဟဲဒၣ်, ဒီးဒၣ်နဆိကမိၣ်နီၤ, တၢ်လီၢ်လၢအဝဲဒၣ်မၤအံးထူၣ်ဒီဒူၣ်ပှၤညီဟဲဒၣ်တတုၤဘၣ်နီၤ, ဝဲဒၣ်ပဟဲန့ၣ် မ့ၢ်ဟဲဘၣ်ဂ့ၤဂ့ၤက့ၤဘၣ်ဂ့ၤဂ့ၤန့ၣ်ဒၣ်နီၤ, ပကဆါန့ၣ်ဘၣ် ပကနံၣ်စ့ဖဲန့ၣ်ဒီဒူၣ်ဒီထၢ, အဃိန့ၣ် ပကဲဒိၣ်ကဲထီဘၣ်လီၤနီၤ. သးဝဲတနာ်က့ၤသ့ၣ်န့ၣ် သးအဲၣ်ဒိးကဲဒိၣ်က့ၤ အဃိန့ၣ်ဒီးသးဟဲဝဲဒၣ်လီၤနီၤ. ဘျီဒီးအတဲတဲဒၣ်တၢ်ဘျီဒီး တဲ တၢ်မိၢ်ဝါခံနၣ်ရံၣ်အိၣ်ညါ သုတဲတကိးအါန့ၣ်တဲဒၣ်. ဘျီဒ်ကဒီးဘၣ်သးမံလံ ဘျီဒီးအက့ၤမံကဒါဝဲဒၣ်န့ၣ်, ဖါတံၢ်န့ၣ်အိၣ်ခိးကဒါဝဲဒၣ် တၢ်န့ၣ်နီၤ. အိၣ်အိၣ်လီၤဒီးမုၢ်ဝါလံတဲဒၣ်န့ၣ်, မုၢ်ဝါလီၤဒီး အသုဂဲၤထၢၣ်လီၤဒီး ဖီမ့ၤဖီထံအီၣ်မ့ၤအီထံဘျီဒီး စးထီၣ်တ့ဝဲဒၣ်ဟံၣ်လီၤနီၤ တဖုန့ၣ်. တ့ဝဲဒၣ်ဟံၣ်န့ၣ် လဲၤကျီသ့ၣ်ကျီဝၣ်န့ၣ် ဘၣ်လိၣ်လဲၤယံာ်ယံာ်ဘၣ်နီၤ, ဖဲဘိးဘိးဒီးအိၣ်ဒီဒူၣ်လီၤ. ဘျီအဝဲ တ့တ့ဝဲဟံၣ်န့ၣ် မုၢ်ထူၣ်မုၢ်ဃ့ မုၢ်ဘၣ်လံနီၤ. အဝဲဖါတံၢ်ယၤန့ၣ်ဒီး အတနီၣ်ဘၣ်အတၢ်တဲပာ်လၢၤဘၣ်နီၤ, ကလုၢ်အီၣ်တၢ်န့ၣ် အနီၣ်ဘၣ်လၢၤဘၣ်. ဘျီဝဲ တ့ဟံၣ်ဘျီ အဝဲယီၢ်ကျိၤဘျီဒီး မုၢ်ဘၣ်လီၤဘျီ အဝဲလဲၤခးဒီးဆီမံၤဒီးလီၤ ဖါတံၢ်န့ၣ်. မ့မ့ၢ်လၢဖိဒိၣ်ခွါနီၤဒီး အဝဲလဲၤဃုာ်အီၣ်ဒီးပှၢ်ဒီးလီၤနီၤ. မ့မ့ၢ်လၢအဝဲ ဒ်ကဒီး အဝဲစးထီၣ်ဒိထီၣ်မ့ၤထံဒီးလီၤ. တကၠိၢ်လီၤဒီး တံၢ်စ့န့ၣ် ဟးကၠီၣ်လီၤလံ ဆီခံဘ့ၣ်နီၤ. ဟးကၠီၣ်ဒီးဆီခံဘ့ၣ်လီၤဒီး အဖိဒိၣ်ခွါန့ၣ် ဟးကၠီၣ်လၢတဒီၣ်ဖးဒိၣ်သၢဘ့ၣ် လၢညၣ်လံၣ်ညၣ်ကိၣ်န့ၣ် အတၢ်ပာ်နီၤ. ဘျီဖီတ့အီၣ် ဖီစၢၤဝဲလီၤသးဒ်န့ၣ်နီၤ, မၤစၢၤ ဖီစၢၤလီၤ မံလံအမံလံ ဘျီဒီး ဒ်လီၤအီၣ်ဝဲသ့လၢမ့ၤလီၤဒီး အဝဲစးထီၣ်အီၣ်မ့ၤလီၤနီၤ. အီၣ်မ့ၤဒီး အီၣ်မ့ၤဃီန့ၣ် ကွၢ်ကၠူၣ်ဃီဝဲဒၣ်လၢကစၢၢ်ဖးထီဃီန့ၣ်နီၤ. တဲဒၣ်မုၢ်ဆါဃီဒီးကွၢ်ဂ့ၤကဲကစၢၢ်ဖျၢၣ်နီၤ ဖျါလါဂ့ၤမး. ဒီးမုၢ်ဟါဒီးဃီန့ၣ် တဲဒၣ်အိၣ်လၢအကဆိလၢအကသ့နီၤ. အကွၢ်ဒီးအိၣ်မးလၢသူသူလဲၣ်န့ၣ်လဲၣ်န့ၣ် ကွၢ်ဒီး အလီၤပျံၤဒိၣ်မး အဝဲကစၢၢ်ဖျၢၣ်နီၤ. အိၣ်ဝဲအတၢ်အၢၣ်ဖးဒိၣ်လၢအိၣ်ဖဲအခိၣ်န့ၣ်နီၤ. သူယုၢ်န့ၣ် ကွၢ်ဒီးလီၤကဟုလီၤကညီၢ်ရၤလံနီၤ. အီၣ်အီၣ်မ့ၤလီၤ အဝဲကွၢ်လၢကစၢၢ်ဖျၢၣ်န့ၣ် အဝဲ လၢဖိဒိၣ်ဖါတံၢ်ဒူၣ်န့ၣ် ဒ်ကဒီးကံဘီအီၣ်ဝဲမ့ၤလၢတဒီၣ်ခိၣ်နိၣ် တဒီၣ်သိဂီၤဂီၤခါန့ၣ်နီၤ. ဝဲဆွံထီၣ်မ့ၤလၢကီၢ်ပူၤလီၤတဲဒၣ် အိၣ်လၢဟံၣ်ဒီးအီၣ်ဘၣ်တဒီၣ်ဖးဒိၣ်လၢကဲဘၣ်န့ၣ် ဖးယံာ်လံတဲဒၣ်နီၤ. ယဟဲတၢ်လိၣ်ဒီး ပိၢ်ဘၣ်ဆံးဘၣ်တဲဒၣ်အီၣ်ဘၣ်က့ၤ တဒီၣ်သိအခိၣ်နူာ်ဘျီဘျီအီၣ်ဝံၣ်တၢ်ဒုးနီၤ. ဘျီဖိဒိၣ်ခွါန့ၣ် အတဲဒၣ် အၢဒီးတဲဒၣ်နီၤ ပအိၣ်လၢဟံၣ်န့ၣ် တၢ်တဒီၣ်ဖးဒိၣ်ယဲတအိၣ်လဲၣ်တဲဒၣ်, အိၣ်ဝဲလၢတဒီၣ်ဖိကဲငဲဒူၣ်န့ၣ်တဲဒၣ်. ဘျီ အဝဲတဲတဲဘျီ အဝဲကွၢ်ဂီၤတၢ်လၢအဝဲဒၣ်ကစၢၢ်ဖျၢၣ်န့ၣ်, တဲဒၣ်တံၤနတဲအဝဲ ဒ်ကတဲဒၣ်လၢနတလဲၤထီၣ်လၢကစၢၢ်ဖးထီလၢၤတဲဝဲ နကဃုက့ၤအဝဲမၤအ့ၣ်သၣ်ဖဲဘိးဘိးလၢအတံၤတဲဝဲ. ဒီးအတံၤအီၤတဲဒၣ် သးတဲကဲန့ၣ်န့ၣ် အခီပညီလၢအဝဲဒၣ်ပလဲၤထီၣ်မ့ၢ်တသ့ဘၣ်န့ၣ်မးတဲဒၣ်, ပလဲၤမ့ၢ်သ့ဒီးပလဲၤဝဲဒၣ်ယၤ, ဒီးအဘၣ်မနုၤလီၤတဲဒၣ်လဲၤတသ့, မတၤဒုးဃိလဲၣ်တံၤ လဲၤတသ့ဘၣ်န့ၣ်တဲဝဲ. မ့ၢ်ဆိကမိၣ်အမီၤတဒၣ်နီၤ, မိၤဆိလၢအဖံးအဖံးလၢအသ့အဘၣ်န့ၣ်လဲၤန့ၣ် တဟးက့ၤဘၣ်လၢၤတဲဝဲဒၣ်န့ၣ်. အဃိန့ၣ် ဝဲဒၣ်နာ်က့ၤသ့ၣ်န့ၣ် ပဘၣ်လဲၤလၢတၢ်ပလီၢ်ပဒီယဲလီၤတဲဒၣ်န့ၣ်, မ့ၢ်နပျံၤတၢ်ဘၣ်ကၠီဖိဒိၣ်. ဘျီပပျံၤဝဲလဲၣ်တဲဒၣ် နၤလၢဒ်ကမ့ၢ်လဲၤဒုးပလဲၤဝဲက့ၤဒီးနီၤ. ဘျီအီၣ်တကိးဝဲမ့ၤန့ၣ်, အီၣ်တကိးဝဲမ့ၤတကၠိၢ်ဖိလဲၣ်, အီၣ်မ့ၤတဘျဲဝဲဒဲးနီၤ ပအီၣ်လီၤမ့ၤလဲၣ်တၢ်န့ၣ်ဘၣ်ဒီး, ဘၣ်ဒီးအဖိဒိၣ်တဲဒၣ် ဒီးကလဲၣ်တဲဝဲ တၢ်လီၤဂာ်မ့ၢ် သီၣ်မးဒ်သိးကလံၤမုၢ်လီၤလီၤတဲဒၣ်န့ၣ်, လီၤကလံၤဟဲမူခိၣ်ကစူၤန့ၣ်တံၤတဲဝဲ. ဘျီတဲကတၢၢ်ဒီး ကၠိကလံၤတဝံၣ်ဒံးနီၤ, ဟဲဝဲလၢတၢ်ကမူၣ်တၢ်ကဖ့န့ၣ်သၢ, ဟဲတဝံၣ်ဝဲဒၣ်န့ၣ် သ့ၣ်ဒိၣ်ဝၣ်ကျိၤန့ၣ် အတၢ်ရ့ဝဲဖဲန့ၣ်ထူၣ်ထူၣ်နီၤ. အတၢ်ဟဲတဝံၣ်ဒီးဝဲသ့ၣ်ခိၣ်န့ၣ်, အသ့ၣ်ခိၣ်လဲၣ်ဝၣ်ခိၣ်ဝဲ, ဝၣ်ခိၣ်အီၤဒီးအဝဲ ကၠါတစဲးဖိဒီးကိညါဝဲဒၣ်နီၤ အတကူၣ်ဝဲဘၣ် အတဖျိးဝဲဘၣ်, မ့ၢ်လၢသ့ၣ်ထူၣ်ဒ်သိးလၢ သဝ့ထူၣ်အမနုၤထူၣ်ယဲန့ၣ် အဒ့ကၠိန့ၣ် အတၢ်ကၢ်တိၢ်ကကျီလဲၣ်တဲဒၣ်. တဝံၣ်တၢ်ကမှံၤန့ၣ် ပှၤမဲာ်ချံဘၣ်ပ့ၢ်မးလီၤနီၤ. ဝဲတံၢ်စံးအီၤဒီး အဝဲသးပ့ၤနီၣ်သးန့ၣ် အဝဲဒီးညီအစုလၢအခိၣ်န့ၣ်နီၤ, ပှၤတဖိက့ၤစံၣ်ဝဲလၢအဒဲဖးလၢ်န့ၣ်, ဘျီဒ်ကၠါတကၠိလီၤ က့ၤစံၣ်ပီၢ်ဝဲဒၣ်, တံၢ်စံးခံက့ၤ မ့ၢ်ဖိဒိၣ်ခွါန့ၣ် လူၤစံၣ်ထၢဝဲဒၣ်ကလီၤမီၤဖျိးဝဲဖဲန့ၣ်နီၤ, ကလံၤတဝံၣ်ဖျိးတၢ်န့ၣ်, ဘျီဝဲသုးက့အိၣ်ဒၣ်လၢဒဲဖးလၢ်န့ၣ်သၢဂၤန့ၣ်နီၤ. အိၣ်လီၤဒီးတံၢ်စံးကွၢ်ဝဲဒၣ်ကလံၤလိၣ်န့ၣ်, အ့ဒီးတဲဒၣ်ကလံၤဘ့ၣ်အဘၣ်ဒ်လဲၣ်နီၤ ဟဲဒီး အဝဲဟဲမၤထံၣ်တချုးနီၢ်သးတၢ်ဟဲမးနီၤ. ဒီးဒ်ကၠါတဲဒၣ် အၢဒီးကလံၤဘ့ၣ်အိၣ်ခိးလၢအီၣ်မ့ၤအီထံဝံၤ တချုးတဒးတၢ်ကရီဟဲမးဒၣ်နီၤ. ဘျီဒီး အတမ့ၢ်ဘၣ်တံၢ်တဲဒၣ် မူကီၢ်အီၣ်မ့ၤန့ၣ် ဒ်အီၣ်တၢ်လံဧါန့ၣ်တဲဝဲ. အတံၢ်အီၤဒီးနၢ်ဟူဝဲဒ်ကၠါကၠါညါဘျီ ပှၤမဲာ်ကျိၣ်မးလီၤဒီး, အၢ သးပ့ၤနီၣ်ဒံၣ်အီၣ်တၢ်ဒီးမူကီၢ်နီၤတဲဒၣ်. အၢ တဲဒၣ်သးပ့ၤနီၣ်ဒံၣ်ထီၣ်လၢမုၢ်နၤအဂီၢ်န့ၣ် နတဲမုာ်လၢနကလုၢ်အီၣ်တၢ်န့ၣ် လုၢ်ဘၣ်တၢ်န့ၣ်. အၢ သးသးပ့ၤနီၣ်ပ့ၤတဲဒၣ် သးတ့ၤမးဟံၣ်သးတနီၣ်ဘၣ်လၢၤတဲဒၣ်. ဘျီဝဲဒဲးဘံၣ်ထီၣ်ဝဲစုန့ၣ် ထူဖးထီၣ်ဝဲတၢ်န့ၣ်နီၤ. တဲဝဲကစၢ်ထံကစၢ်ကျီဧၢ တဲဒၣ်, ဝံသးစူၤမၤစၢၤယၤက့ၤနီၤတဲဒၣ်, သ့ၣ်ကစၢ်ဝၣ်ကစၢ် ထံကစၢ်နိကစၢ်ဧၢတဲဒၣ်နီၤ, ကစၢၢ်အလိကစၢ်, အဝဲဒၣ်သးထီၣ်သးတဂ့ၤတဲဒၣ်နီၤ, သးသးပ့ၤနီၣ်တဲဒၣ် သးတ့ၤဟံၣ်န့ၣ်တဲဒၣ်န့ၣ်, အံၤန့ၣ်လၢဂီၢ်န့ၣ်, သးကဟဲလုၢ်အီၣ်နၤဒၣ်ဝဲနီၤ, လၢဆီမံၤဘီၣ်အုၣ်ဘီၣ်အုၣ်န့ၣ်တဲဒၣ်, ဘျီလၢအဝဲဒၣ် ညၣ်လံၣ်ညၣ်ကိၣ်န့ၣ် သးကဟဲလုၢ်အီၣ်ဒၣ်ဝဲနၤတဲဝဲဒၣ်န့ၣ်, အဝဲသူၣ်ထီၣ်သးဟ့သးလၢတဂ့ၤတဲဒၣ်န့ၣ်. တကၠိၢ်ဖိန့ၣ်ဒၣ် လီၤသဲထီၣ်ဝဲဒၣ်လၢကစၢၢ်ဖးထီခိၣ်န့ၣ် အလီၤဂာ်ဒ်သိးလၢ အနၢ်ဟူဝဲဒၣ် တံၢ်စံးအတၢ်ဃ့ဝံသးစူၤအံၤလီၤနီၤ. အသုကွၢ်ဒ်ပှၤလီၤန့ၣ်န့ၣ်ဒိၣ်မးနီၤ. ဘျီဒီးတကၠိၢ်ဖိလီၤဒီးအဝဲ မူခိၣ်န့ၣ် အဝဲစးထီၣ်စူၤဖးဒိၣ်တပဲာ်နီၤ, စူၤလီၤဒီး လီၤအတၢ်ယီၤထီၣ်ဝံၤန့ၣ် အဝဲသူၣ်န့ၣ်လီၤနၤဧၢနီၤ. သူၣ်န့ၣ်လီၤသီၣ်ညါကျီကျါကျီကျါန့ၣ်ဒၣ်န့ၣ် လီၤဘၣ်ဟံၣ်ခိၣ်န့ၣ်, ဟံၣ်ခိၣ်အီၤဒီးလၢထံးဝဲဒၣ်ကဲန့ၣ်ဟီဒီးအတၢ်ကျၢၤကဲနီၤ. အဝဲအတၢ်တူၢ်အဝဲဒၣ်သူၣ် ယကဲကိၣ်လိၣ်ဟါန့ၣ်န့ၣ်ယဲဒၣ်နီၤ. ဘျီဒ်ကန့ၣ် ဖုဝါဝဲဒၣ်သ့ၣ်ကုာ်ဝၣ်ကုာ်လၢအအိၣ်လၢဒီး အဟံၣ်ဖးလၢ်ဃီန့ၣ်, အဒဲဖးလၢ်ဖဲအတ့ဒၣ်တလၢာ်ဘၣ်န့ၣ်နီၤ. ဘျီလဲၤလဲၤဝဲဒၣ်လၢပနဲဒီး ကၠိဖိတၢ်ကဲထီၣ်ယဲလီၤနီၤ. တၢ်ကဲထီၣ်လီၤန့ၣ် နကွၢ်န့ၣ် သူၣ်န့ၣ်ဝါပာ်ယါ တဲဒၣ်လၢအဝဲဒဲခိၣ်ဒဲဃၢၤန့ၣ်နီၤ. ဘျီဒီး တံၢ်စံးကွဲထီၣ်အသုသၢဂၤန့ၣ်နီၤ. ထီၣ်ဝဲဒၣ်လၢသ့ၣ်ခံဃီန့ၣ်, ထီၣ်ဝဲဒၣ်လၢဟံၣ်ပူၤဃီန့ၣ်နီၤ. ထီၣ်လီၤဒီး အဝဲဒ်ကၠါဒီးဒၣ် အဂ့ၤကလၤလၢဟဲက့ၤထီၣ်ကၠီဝဲဒၣ် ဟုဘုသးတဲဆိမိၣ် မ့မ့ၢ်ဘၣ်ဒီး တၢ်ဘၣ်ကၠီၣ်လၢကၠီၣ်အီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်ဒီး ဘၣ်ကိးမ့ၤလီၤဝဲဒၣ်ဖှဲးဒီး ထံဆါလီၤတဲဒၣ်နီၤ. တၢ်ပလီၢ်ပဒီဂ့ၤယဲန့ၣ်န့ၣ် အဝဲတံၢ်စံးတဲဒၣ်ယဲန့ၣ်နီၤ. ခါန့ၣ်ဒုးတဲဒၣ်သးဆိကမိၣ်ဒီးပှၤချံဒီး ဘၣ်ဒီးထံပှဲၤပှဲၤပူၤလံနီၤ. ဘျီဖိဒိၣ်ခွါတဲဒၣ် အဖိဒိၣ်န့ၣ် သးအုးဒၣ်ယမး သးအုးဒၣ်လီၤအတဲဒၣ် တံၢ် သးဆိကမိၣ်ဒီး ပချံဒီးအလီၤဆွံက့ဘၣ်လီၤနီၤ. ဒီးနကၢတံၢ်ဃာ်ဂ့ၤဧါတံၢ်ကၢ ဒီးကၢဂ့ၤမုာ်ဘၣ်ယၤတဲဒၣ်နီၤ. ဘျီဒီးမၤတဘၣ်လၢၤဘၣ်တဲဒၣ်န့ၣ် တၢ်မူခိၣ်စူၤကလံၤဟဲဘျီဒီး လၢတၢ်ချံဘၣ်ဘျီ အဝဲသုမံသ့ပူၤကြူဒၣ်သၢဂၤန့ၣ်နီၤ. အတချုးမံဘၣ်န့ၣ် တံၢ်စံးန့ၣ် ဆိကမိၣ်ဝဲတၢ်အံၤဘၣ်ဃုကျဲယလဲၣ်နီၤ, ဒ်သိးကလဲၤဘၣ်ဂ့ၤဂ့ၤ ဟးက့ၤဘၣ်ဂ့ၤဂ့ၤန့ၣ် လဲၤထီၣ်လၢကစၢၢ်ဖးထီခိၣ်န့ၣ်ထဲ အဖိဒိၣ်ခွါဒီးကျၢၤတၢ်နီတမံၤဘၣ်. ဆိကမိၣ်ဒီးပှၤလဲၤဒ်လဲၣ်ယလီၤနီၤ, ဘၣ်သးလဲၤတမံၤလီၤဝဲန့ၣ်. မ့ၢ်လၢအဝဲဒၣ် အဝဲဒ်ကၢ်ဒီးဆိကမိၣ်ဒၣ် ဆါမၤအ့သၣ်မဲာ်န့ၢ်ဒီး န့ၢ်စံးဒီဒိၣ်ဝဲန့ၣ်ဒီး ကဲဒိၣ်ဘၣ်လီၤနီၤ, ဆိကမိၣ်ထီၣ်တၢ်တဂၤလၢကၢ်ဆိကမိၣ်န့ၣ်တဒၣ်န့ၣ်, ဘျီမံဘၣ်ဝဲသးန့ၣ်, မံနီၢ်သးန့ၣ် မ့ၢ်မူခိၣ်န့ၣ် အယီၤထီၣ်စံးယ့ၢ်စံးမီၢ်တကျၢၤဘၣ်တဒၣ်နီၤ, နီၢ်သးဒီးမုၢ်ဝါဟၢလံ ဘျီ ဆီမံၤန့ၣ်အိၣ်အိၣ်သီၣ်မးနီၤ, တံၤစ့ဒီးနီၣ်ဘၣ်ဝဲတၢ်မၤဟးဂီၤခီၣ်လံနီၤ, ဘၣ်လုၢ်ထီၣ်ဝဲဒၣ် အဝဲ ထံကစၢ်ကီၢ်ကစၢ်န့ၣ်, ဘျီဝဲကၠီထီၣ်ဝဲဒၣ် ကျိခိၣ်န့ၣ်ဘျီ အဝဲလဲၤဝဲဒၣ်န့ၣ်, ဖိဒိၣ်ခွါဒီး ဖီၣ်ထီၣ်ဝဲဒၣ်ပှၢ်ခိၣ်န့ၣ်လီၤလဲၤလီၤနီၤ, မ့မ့ၢ်လၢအဝဲဒၣ်ဒ်ကၢ်ဒီး ဃုထၢန့ၢ်ဝဲသ့ၣ်မုၢ်ကုာ်ဝဲမုၢ်ကုာ်လၢတၢ်ဘၣ်ကၠီၣ်ဘၣ်အုၣ်န့ၣ်နီၤ, သဲးဝဲဒၣ်ဘ့ၣ်ဘျီဒီး မၤကဲထီၣ်ဝဲဒၣ်တကၠိဘျီဒီး မ့ၣ်အူခုၣ်ထီၣ်ဒီး သ့ၣ်နၢမူလံနီၤ, ဒ်သိး ပသ့ၣ်မုၣ်န့ၣ်နီၤ နမ့ၢ်ကုၢ်တၢ်န့ၣ်ဘၣ်ဘျီ အနၢမူထီၣ်မးနီၤ, အသုးဒူၣ်ဒီးသုးသးကလၢထီၣ်ဖးဒိၣ်ညါနီၤ, ဘျီဒီးအဝဲ တကၠိဖိန့ၣ်မ့ၢ်ကလါဘျီဒီး ဖါတံၢ်ဧါန့ၣ် ကျိသီၣ်န့ၣ် ဘျီဟဲကၠီလၢအဆီခံဘ့ၣ်လီၤနီၤ, ဟဲကၠီဆီခံဘ့ၣ်လီၤ ဒ်ကၢ်ထံၣ်ကၠိဘျီနံၤဘၣ်ဝဲဒၣ်န့ၣ်, တံၢ်ဝဲ နဆီတကရၢအိၣ်ဒီးဘျုးဘ့ၣ်ဒီးတဲဝဲ, နမၤယါတနံၤခံဘ့ၣ်ခံဘ့ၣ်ဒီး အတၢ်ဘိၣ်ကလၢာ်လံကၢ်ဒီးနီၤတဲဝဲ တဒၣ် အတၢ်လၢာ်ညီညီဘၣ်တဒၣ်, တၢ်ဆီမံၤမညီန့ၣ်ဒၣ် အတၢ်ဝီထီၣ်ဝီလီၤလဲၣ်တဒၣ်နီၤ, နသ့ၣ်ပခးဘျီအါဘျီဒီး အတၢ်စးထီၣ်ဝဲက့ၤက့ၤန့ၣ်နီၤ, ဒ်ကၢ်တဲဒၣ် တံၢ်တဒၣ် တၢ်ပလုၢ် သ့ၣ်ကစၢ်ဝၣ်ကစၢ် ထံကစၢ်ကီၢ်ကစၢ်မညီတဒၣ် အမၢတမံၤကဲနီၤတဒၣ်နီၤ, တၢ်လုၢ်ဝံၤဘျီ ပကစၢ်အီၣ်ဂ့ၤဒီးနီၤ တံၢ်တဲဝဲ, တဲတကၠိဖိလၢအဖိဒိၣ်ခွါန့ၣ် ဟးဂ့ၤက့ၤဟံၣ်န့ၣ် မဲာ်ကျိၣ်နါကျိၣ်တဂၤန့ၣ်, ဘျီ တဲဒၣ်န့ၣ်နဘၣ်မတၤလီၤ ဒ်ကၢ်တဲဝဲ ဟးဂ့ၤက့ၤညီလၢမဲာ်ကျိၣ်နါကျိၣ်န့ၣ်, ဘျီဖါတံၢ်အီၣ်ကၠိန့ၣ် နဘၣ်မနုၤလဲၣ် နဟးက့ၤညီလၢ က့ၤညီ ဒီးမတၤလူၤတၢ်ဃိနၤဘၣ်မနုၤလီၤတဲဝဲ, တဲဒၣ် တံၢ်ဧၢတဲဒၣ် ထံထီၣ်တဲဒၣ် ထံထီၣ်လီၤကမၣ်ထီၣ်ပီၢ်ခံတဲဒၣ်န့ၣ် သးဃုာ်လီၤပှၢ်ထံၣ်န့ၣ်တဲနီၤ အဝဲ အတၢ်ဘၣ်မးန့ၣ် အတၢ်ဂဲၤပျုၢ်ဂဲၤပျုၢ်န့ၣ် အတၢ်ဂ့ၤလၢထူၣ်ဖျဲးမုၢ် ထူၣ်ဖျဲးဘၣ်ဒီး ပှၤသးပှၢ်ခိၣ်ဒီး အဝဲဖျီၣ်ပီၢ်ခံလီၤတဲဒၣ်နီၤ, အဝဲအတဲဒၣ်ဃီဃီန့ၣ် အပှၢ်န့ၣ် အပှၢ်လၢညါန့ၣ်နီၤ အဝဲပဲာ်ထီၣ်ဝဲဖံဘၣ်ဃိန့ၣ် အဝဲပျံၤတၢ်န့ၣ်တၢ်နီၤ အဝဲဖိတဲဝဲမဲာ်ကျိၣ်နါကဲန့ၣ်, ဝဲဒ်ကၢ်လၢဖါတံၢ်အတၢ်နံၤဘၣ်နီၤ, တၢ်တဲဒၣ် ထံဆါလီၤတဲဒၣ် ဖိဒိၣ်ခွါတဲဒၣ်နၤဒုး နဃုပှၢ်မ့ၢ်နံၤဘၣ်လၢကမၣ်န့ၣ် တဲဒၣ်ပှၤနဃုဂ့ၤမၤအံၤသၣ်တကဲလၢၤဘၣ်ဝဲန့ၣ်ဒုး ဆါနံၣ်က့တပှဲၤဝဲန့ၣ်ဒုးနီၤ မ့ၢ်ဟဲက့ၤလုၢ်အီၣ်ဘၣ်ဝဲဒၣ် ဒ်လဲၣ် ကီၢ်ကစၢ်လၢကမၣ်ဒုးနီၤ တဲဒၣ်နံၣ်က့ဒီဒူၣ်တဲဒၣ်နီၤ, တနံၤလီၤသးဘျီဒီး သၢကုာ်တကုာ်ဒီး အဝဲအကတၢၢ်ဒၣ်ဖဲအံၤလီၤနီၤ, ဝံသးစူၤဃိးကနၣ်ဒီးလၢလွံၢ်ကုာ်တကုာ်ခဲကီၢ်နီၤ, တၢ်ဘျုးလီၤ.